Okay, ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး, တနံၤညါဒ်န့ၣ် ဟဲပာ်လီၤဆိတၢ်ကစီၣ်တဖျၢၣ်မ့ၢ်နီၤ. သနာ်က့ တၢ်ဂ့ၢ်တၢ်ကျိၤတၢ်ကစီၣ်တခါဒီး အဝဲဟးထီၣ်ဖးယံာ်လံ, ဒီးအဝဲဒီပုၢ်ဒီဝဲၢ်သ့ၣ်တဖၣ်ဃ့ထီၣ်ဝဲနီၤ, ဒီးအဝဲယ message န့ၣ် ဘၣ်ယၤ အကအိၣ်ညီတဖျၢၣ် 40 ညါလၢဟဲန့ၣ်မ့ၢ်နီၤ, ဘၣ်ဃးလၢ message န့ၣ်, messenger န့ၣ် ဒီးသံကွၢ်ဝဲဒၣ်ဘၣ်ဃးလၢ အဝဲသုးမီၤစိရိၤတၢ်က့ၤပာ်လီၤစုကဝဲၤ လၢသင်္ကန်းညီနောင် တၢ်ဒုးတဘျီညါအံၤမ့ၢ်နီၤ, တၢ်ထီၣ်မၤန့ၢ်သင်္ကန်းညီနောင်ဝံၤဒီးသုးမီၤစိရိၤအဝဲဒၣ် အဝဲပကတဲလၢ ခမရ အဝဲ 357 အသုးကလၢၤလီၤဝံၤလီၢ်ခံန့ၣ် ဒီးခဲအံၤန့ၣ် သုးမီၤစိရိၤတဲဝဲဒၣ် တၢ်ပာ်စုကဝဲၤတၢ်တခါန့ၣ် ဒီပုၢ်ဒီဝဲၢ်မ့ၢ်အတီလီၤမ့ၢ်နီၤ, သုမ့ၢ်နုာ်လီၤကွၢ်လၢတၢ်ကစီၣ်ဝဲၤကျိၤဝဲၤဒ်တုၤဒၣ်လဲာ်လၢအဝဲဒၣ် ပမ့ၢ်တဲတၢ်ကတိၤလၢလၢတုၤဒၣ်လဲာ်လၢအဝဲ VOA BBC န့ၣ်မးလီၤလံ, ဒီးတကးဘၣ်မဲာ်ညါန့ၣ် အဂ့ၤကတၢၢ်န့ၣ် သုမ့ၢ်နုာ်လီၤကွၢ်ဖဲ ကညီ အဝဲ ပတဲကညီတၢ်ကစီၣ်မ့ၢ်နီၤ, အဝဲဖဲ KIC စ့ၢ်ကီးန့ၣ် ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤ, ဖဲန့ၣ်ဒီးနီၢ်နီၢ်န့ၣ် ယဆိကမိၣ်ယကကွဲးကျိးထံဂ့ၤနီၤ, ယတကွဲးညီလၢၤဘၣ်, ဒီးယကဆၢသၢအီၣ်ဂ့ၤညီလၢအဝဲဒၣ်ကညီတၢ်ကစီၣ်လၢ KIC တၢ်ကစီၣ်တၢ်ပာ်ဖျါလၢကညီကျိာ်မ့ၢ်နီၤ. အဃိတၢ်န့ၣ် မ့ၢ်ဒၣ်တၢ်ဂ့ၢ်ဒ်သိးသိးလီၤ, ဒီးတၢ်ဂ့ၢ်အီၤဒ်န့ၣ် ကတဲပၠးက့ၤဒီပုၢ်ဒီဝဲၢ်တနီၤလၢ တၢ်ကစီၣ်တပာ်ဖျါဘၣ်အကျါဒီး အဝဲတၢ်ကစီၣ်လၢဖျါထီၣ်အိၣ်ဝဲဃၣ်ဃၢၤတနီၤဒ်န့ၣ်မ့ၢ်နီၤ. အဃိန့ၣ် ပကလဲၤဆိဝဲလၢတၢ်ဂ့ၢ်တၢ်ကျိၤတၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် မ့ၢ်ဒၣ်ဒ်အံၤမ့ၢ်နီၤ, အဝဲဒၣ် အဝဲဘၣ်ထွဲလၢသင်္ကန်းညီနောင် တၢ်ကစီၣ်တၢ်ပိာ်ထွဲအံၤန့ၣ် သုးမီၤစိရိၤဒုဒီးဟံၣ်ဖိဃီဖိခဲလၢာ်ဒု ပှၤကညီ 600 ဘျဲၣ်ဃၣ်ဃၣ်မ့ၢ်နီၤ, လၢဟဲက့ၤပာ်လီၤတၢ်စုကဝဲၤဒုမ့ၢ်လီၤတံၢ်လီၤမ့ၢ်နီၤ. အဝဲသင်္ကန်းညီနောင် သင်္ကန်းညီနောင်လၢဘၣ်တၢ်သ့ၣ်ညါဝဲလၢကညီကိးဝဲဒၣ်လၢသ့ၣ်ဃးလီၤတီၢ်မ့ၢ်နီၤ, တၢ်လီၢ်ဟီၣ်ကဝီၤဝဲအံၤန့ၣ် ဒုးယၤသုးကလၢၤသုးကီၣ်ကးအပှၤဃုာ်ဒီးဟံၣ်ဖိဃီဖိအဂၤ 600 ဘျဲၣ် ဟဲပာ်လီၤက့ၤတၢ်စုကဝဲၤနီၤ, ခီပညီသင်္ကန်းညီနောင်စခန်းလီၤလီၤဒုန့ၣ် အဝဲသ့ၣ်တူၢ်ဆူအသးလီၤမ့ၢ်နီၤ, အဝဲဖဲ ပှၤထီၣ်ဝဲဒၣ်သင်္ကန်းညီနောင်မဟါကဖျိးအခါန့ၣ် ဖဲန့ၣ်အခါန့ၣ် ပှၤဖီၣ်တမူချုးဝဲန့ၣ်နွံဂၤလီၤ, 20 အိၣ်ထဲန့ၣ်, ဘၣ်ဆၣ်သနာ်က့တနံၤညါ အဝဲဘံၣ်အီၤကိဖျိး အဝဲသ့ၣ်န့ၣ် တနံၤဃီဝဲန့ၣ် ပာ်လီၤက့ၤတၢ်စုကဝဲၤခဲလၢာ်လီၤမ့ၢ်နီၤ. အဃိတၢ်န့ၣ် တၢ်ပာ်လီၤတၢ်စုကဝဲၤတၢ်ဂ့ၢ်တၢ်ကျိၤန့ၣ် မ့ၢ်ဒၣ်ဒ်အံၤဒီပုၢ်ဒီဝဲၢ်မ့ၢ်နီၤ, KNU ကညီဒီကလုာ်စၢဖှိၣ်ကရၢ စၢဖှိၣ်ကရၢ ရၤမတံအဝ့ၢ် သင်္ကန်းညီနောင် အဝဲ သင်္ကန်းညီနောင် ဒုးယၤသုးကလၢၤအလီၢ်အပူၤ ပယီၤသုးခိၣ်နၢ် ဃုာ်ဒီးပှၤဟံၣ်ဖိဃီဖိအဂၤ 600 ဘျဲၣ် တူၢ်ဃာ်က့ၤအသးဒီး ပာ်လီၤက့ၤဝဲတၢ်စုကဝဲၤအဂ့ၢ်ခဲလၢာ်န့ၣ် KNU ဘိးဘၣ်ရၤလီၤထုးထီၣ်ဖျါဖျါဝဲဒၣ်ဖဲတနံၤညါအံၤန့ၣ်လီၤ. အဝဲန့ၣ်လၢ KNU တၢ်ကစီၣ်န့ၣ်ဒုးပာ်ဖျါထီၣ်ဝဲလီၤတံၢ်လီၤဆဲးလံနီၤ, အဝဲသုးမီၤစိရိၤအပှၤသ့ၣ်တဖၣ်ဒီး အတူၢ်ဃာ်သးလံ ခီပညီန့ၣ် တူၢ်ဃာ်သးဒီးပာ်လီၤက့ၤတၢ်စုကဝဲၤနီၤ, လၢမဟါန့ၣ် အသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢကဟဲထီၣ်ဝဲ, ဘၣ်ဆၣ်သနာ်က့ တထီၣ်က့ၤအသုးကလၢၤလၢၤဘၣ်, တူၢ်ဃာ်က့ၤအသးလိၤလိၤလီၤမ့ၢ်နီၤ, တူၢ်ဃာ်က့ၤအသးဒီးဟံၣ်ဖိဃီဖိခဲလၢာ်န့ၣ် သုးဒီးဟံၣ်ဖိဃီဖိဒီးပၢၤကီၢ်ခဲလၢာ်န့ၣ် အဂၤ 600 ဘျဲၣ်နီၤ, 600 ဘျဲၣ်နီၤ. အဃိန့ၣ် သင်္ကန်းညီနောင် လၢပတၢ်သ့ၣ်ညါဝဲဒၣ်လၢအမ့ၢ်ဝဲ အဝဲ သ့ၣ်ဃးကၢ်လီၤ, သ့ၣ်ဃးလီၤတီၢ်, okay, သ့ၣ်ဃးလီၤတီၢ်အံၤန့ၣ် ပသ့ၣ်ညါလၢ အဝဲသုးကီၣ်ကးဒုးယၤသုးကလၢၤအံၤ ကညီတၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်ထီၣ်ဒုးမၤန့ၢ်ကွံာ်ဝဲဖဲမဟါ လါအ့ဖြ့ၣ် 5 သီ မုၢ်ဃ့ၢ်လီၤ 1 နၣ်ရံၣ်တခီဒီးတုၤဖဲ 2 နၣ်ရံၣ်အဆၢကတီၢ်ဒီး သုးကလၢၤအပူၤ သုးကီၣ်ကးခိၣ်နၢ်ဃုာ်ဒီးဟံၣ်ဖိဃီဖိအဂၤ 600 ဘျဲၣ်အံၤန့ၣ် ပာ်လီၤက့ၤတၢ်စုကဝဲၤ ဒီး အဝဲဟ့ၣ်ဃာ်ကွံာ်ဝဲအသးအဂ့ၢ်န့ၣ် KNU လံာ်ပာ်ဖျါပူၤပာ်ဖျါထီၣ်က့ၤဝဲဒၣ်လံန့ၣ်လီၤ. ဒီးသုးကီၣ်ကးအပှၤ 600 ဘျဲၣ်အကျါအံၤ ပၣ်ဃုာ်ဝဲဒၣ်သုးခိၣ်သုးနၢ်ခဲလၢာ်ခဲဆ့န့ၣ် 67 ဂၤ, ဒီးသုးဖိန့ၣ်အဂၤ 410, ဒီးမ့မ့ၢ်လၢ အဝဲ ပၢၤကီၢ်အပိာ်မုၣ်န့ၣ်မ့ၢ်နီၤ, ယဲၢ်မ့ၢ်မုၣ်န့ၣ် 59 ဂၤနီၤ, 59 ဂၤ ဃုာ်ဒီးအဟံၣ်ဖိဃီဖိခဲလၢာ် 81 ဂၤ, ဒီးပာ်ဖှိၣ်ခဲလၢာ်န့ၣ် အိၣ်ဝဲဒၣ် 617 ဂၤ အဂ့ၢ်န့ၣ် KNU ပာ်ဖျါဝဲစ့ၢ်ကီးန့ၣ်လီၤ. တကးဒံးဘၣ် လၢတၢ်ထီၣ်မၤန့ၢ်ဝဲပယီၤသုးကီၣ်ကး သ့ၣ်ညါဘၣ်လၢ သင်္ကန်းညီနောင် အသုးကလၢၤဘျီဝဲအံၤန့ၣ် တၢ်ပၢၢ်ဆၢသုးပာ်ဖှိၣ်မၤန့ၢ်ဃုာ်ဝဲစုကဝဲၤဒ်အမ့ၢ် ကျိဖးဒိၣ် 122 howitzer နီၤ, လၢဘၣ်တၢ်ဆီၣ်ဝဲဒီးအဘ့ လၢအပျီဖုၣ်တရၢန့ၣ် မျိာ်ဖးဒိၣ်ဂၤန့ၣ် 122 န့ၣ်ခံခိၣ်, ဒီး 120 လၢပှၤဆီလီၤအပျီဖးထီန့ၣ်မ့ၢ်နီၤ, အဝဲဒိၣ်န့ၢ်ဒံး 81 မမ န့ၣ် အဝဲန့ၣ်စ့ၢ်ကီးန့ၣ်ခံခိၣ်, ဒီးကျိဖိအဂၤသ့ၣ်တဖၣ်အခိၣ်လၢအကထိဘျဲၣ်ဃၣ်ဃၣ်န့ၣ်လီၤ. ဒီးကျိချံပှၤသၣ်သ့ၣ်တဖၣ်လၢတၢ်ဂံၢ်ဝဲနီၣ်ဂံၢ်နီၣ်ဒွးတဝံၤတတဲာ်ဒံးဘၣ်အဂ့ၢ်အကျိၤန့ၣ် ပာ်ဖျါဝဲဖဲလံာ်ပာ်ဖျါအပူၤန့ၣ်လီၤ. ဒီးတၢ်ဂ့ၢ်အံၤအဖီခိၣ် တကတီၢ်ဃီ ခီဖျိ မုၢ်ထီၣ်ကလံၤထံး သုးကီၣ်ကးအဒုးယၤဂ့ၢ်ဝီ ပၢဆှၢရဲၣ်ကျဲၤ ဝဲၤလီၢ်ခိၣ်သ့ၣ် ဝဲၤလီၢ်ခိၣ်သ့ၣ် သင်္ကန်းညီနောင် သ့ၣ်ဃးလီၤတီၢ် သုးကလၢၤအံၤ အိၣ်ဆီလီၤအသးအဃိ မၤဘၣ်ဒိဝဲထံဖိကီၢ်ဖိကလုာ်ဒူၣ်ဃုာ်ဒီးကလုာ်ဒူၣ်ဖိလၢ အိၣ်ဖဲဟီၣ်ကဝီၤတဖၣ်အံၤ အမုၢ်ကျိၤဝဲၤကွာ် တၢ်ဖံးအီၣ်မၤအီၣ် အကူၣ်တၢ်ကူၣ်ဘၣ်ကူၣ်သ့ဒီးပှၤတဝၢတၢ်ရ့လိာ်မုာ်လိာ်တဖၣ် အဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ဒုးန့ၢ်ကွံာ်ဝဲလၢအဂ့ၢ်ပာ်ဖျါဝဲန့ၣ်လီၤ. အဝဲတၢ်ကစီၣ်တခါန့ၣ် ယသ့ၣ်ညါလၢ KNC န့ၣ်ပာ်လီၤဝဲယ့ၤ သနာ်က့ဟဲဝဲလၢ အဝဲ KNU တၢ်ကစီၣ်ပာ်လီၤဝဲလိၤလိၤ KNU ဖဲးကွဲးဖျါထီၣ်က့ၤဝဲမ့ၢ်နီၤ. ဒ်န့ၣ်အသိးစ့ၢ်ကီး သုးကီၣ်ကး သ့ငါညီနီၤသုးကလၢၤအံၤ အိၣ်ဆီလီၤဝဲအသးဖဲ 1986 နံၣ်အခါလံၤလံၤ ဒီးခီဖျိသုးကလၢၤအံၤ အိၣ်ဝဲအဃိ မၤဘၣ်ဒိဝဲဒၣ် လုၢ်လၢ်ထူသနူတၢ်ဆဲးတၢ်လၤသ့ၣ်တဖၣ် အမဲာ်ညါ လီၢ်ကဝီၤဖိတဖၣ်ဘၣ်အိၣ်ဆိးဝဲလၢတၢ်ပျံၤတၢ်ဖုးအပူၤ ဒိၣ်ဒိၣ်ကလဲာ် ဒီးဘၣ်ပျံၤဘၣ်ဖုးဘၣ်ဝဲဒၣ်တၢ်အိၣ်သးဒ်အံၤအဃိ တၢ်အိၣ်မူ တၢ်အိၣ်တၢ်ဆိး တၢ်ဘံၣ်တၢ်ဘၢ တအိၣ်ဝဲဘၣ်အဂ့ၢ်န့ၣ် ပာ်ဖျါဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤ အဃိတၢ်န့ၣ် ဒီပုၢ်ဒီဝဲၢ် အဝဲအံၤမ့ၢ်ဝဲဒၣ်တၢ်ဒုးကစီၣ်လၢသ့ၣ်ငါညီနီၤ အဝဲတခါအံၤန့ၣ် ဖဲ ယကတဲထွဲကဒီးတစဲးဖိနီၤ ဖဲသ့ၣ်ငါညီနီၤ တၢ်ဒုးဝံၤန့ၣ် ခဲန့ၣ် တၢ်ဒုးစဲးကဲထီၣ်ကဒီးအသးလၢသုးမီၤစိရိၤဖဲ အအိၣ်ဆီလီၤအသးဖဲ မၠၣ်ဝံၤဒံးဒီး အဝဲမၠၣ်ဝံၤဒံး ကျဲနုာ်လီၤလၢပအိၣ်လၢ နကအိၣ်လၢအဝဲဒၣ် ပကတဲလဲၣ်လၢသ့ၣ်ငါညီနီၤ ဟဲက့ၤတကပၤမ့ၢ်နီၤ ဖဲန့ၣ်ကျဲနုာ်လီၤခိၣ်ထီၣ် လၢပသ့ၣ်ညါဝဲဒၣ်လၢအမ့ၢ် ကုန်သွယ်ရေးဇုန် နီၤ တၢ်ကူၣ်လဲၤမၤကၤ အဝဲ အဝဲၤလီၢ်ဟီၣ်ကဝီၤဒီး အဝဲရၤမတံဘၢၣ်စၢၤ သုးမီၤစိရိၤ ခလရ ဖဲန့ၣ်မ့ၢ်နီၤ ခြေလျင်တပ်ရင်း လၢအမ့ၢ်ဝဲဒၣ် 278 အသုးကလၢၤအီၤဒ်န့ၣ် မဟါကတၢ်နုာ်လီၤခးဝဲတၢ်ဒုးတဝံၤဒံးဘၣ် ဖဲန့ၣ်န့ၣ် သုးမီၤစိရိၤသံစ့ၢ်ကီးဝဲဒၣ် 28 ဂၤလံမ့ၢ်နီၤ ဘၣ်ဆၣ်သနာ်က့တပာ်လီၤတၢ်စုကဝဲၤဒံးဘၣ်မ့ၢ်နီၤ ဒီးခဲအံၤပသ့ၣ်ညါဘၣ်ဝဲဒၣ်လၢအဝဲဒၣ် တၢ်ဒုးန့ၣ် အဝဲတဝံၤဒံးဘၣ် လၢသ့ၣ်ငါညီဒီးဟီၣ်ကဝီၤပူၤန့ၣ် ပသ့ၣ်ညါလၢမီၤစိရိၤသုးတနီၤ ဆၢကတီၢ်ဒၣ်လဲာ်ခဲအံၤန့ၣ် ဟဲပာ်လီၤဒံးတၢ်စုကဝဲၤအိၣ်ဒံးဝဲအဖၢမုၢ်အဃိန့ၣ် တၢ်ဘၣ်လူၤထၢပာ်ဖှိၣ်က့ၤဝဲ စရီပတီၢ်အဂ့ၢ်အကျိၤန့ၣ် အိၣ်ဒံးဝဲအဂ့ၢ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ပမ့ၢ်က့ၤကွၢ်ဒီးတကပၤနီၤ တဘျီအခါန့ၣ် အဝဲဒၣ်ပထံၣ်ဝဲဒၣ်လၢ မ့ၢ်ဝဲကလံၤစိးတကပၤန့ၣ် ပထံၣ်ဝဲဒၣ်လၢ ပသ့ၣ်ညါဘၣ်ဝဲဒၣ်လၢ အဝဲ ကိးကၣ်အဖှဲးသ့ၣ်မးယၤ လၢနပၤန့ၣ် ဂံၢ်ဆူၣ်မး ဖဲန့ၣ်အခါန့ၣ် ပပှၤကညီကဒဲဒဲတနီၤနီၤန့ၣ် ထံၣ်ဆံးက့ၤအပှၤကလုာ်အိၣ် ဒီးပှၤလၢ တသးမံဝဲဒၣ်ပကညီဒီကလုာ်စၢဖှိၣ်ကရၢအတၢ်ကရၢကရိဧါမ့ၢ်ဂ့ၤ ပကညီဟီၣ်ကဝီၤပူၤ ကညီဖီၣ်စုကဝဲၤဖိသ့ၣ်တဖၣ်ဘၣ်အဖီခိၣ်တဒူၣ်န့ၣ်နီၤ ပှၤလၢကဒီးကလုာ်ဒူၣ်အဂၤသ့ၣ်တဖၣ်တဲဆါဝဲအိၣ်ယဲနီၤ တဲဝဲဒၣ်မ့ၢ်ပကညီဖိန့ၣ်အဃိ တနာ်က့န့ၣ် တၢ်လၢတၢ်စု အဝဲမၤတၢ်ပၢၢ်ဆၢဆိကတၢၢ် ဒီးပှၤလၢကရၢကရိထီၣ်က့ၤတၢ်ပၢၢ်ဆၢလၢကွၢ်ဝဲဒၣ်တၢ်အိၣ်သးတဂ့ၤဘၣ်လၢမီၤစိရိၤတဖုအံၤအဖီခိၣ်န့ၣ် မ့ၢ်ဒၣ်ပကညီဆိကတၢၢ်လီၤ. အဃိန့ၣ် ပကကွၢ်ဖဲအနံၣ် 60 နံၣ် 70 ဘျဲၣ် ပယီၤမၤဝဲအဝဲသုးကလၢၤမုၢ်နံၤန့ၣ် အမ့ၢ် online တဲလီၤတၢ်န့ၣ်နီၤ အဝဲတဲလီၤတၢ်ဒီး ပာ်ဒ့ၣ်ပာ်ကမၣ်ဝဲကလုာ်ဒူၣ်ဖိလၢအဂၤ ဘၣ်ဆၣ်သနာ်က့န့ၣ် ပျံၤဘၣ်ပကညီန့ၣ် အတခီၣ်ဖျါလီၤမ့ၢ်နီၤ ဘၣ်မနုၤပျံၤဘၣ်ပကညီလဲၣ်န့ၣ် အတတဲလီၤဝဲဘၣ်လၢပကညီကျါ တဲဝဲဒၣ်လၢ အဝဲတဲဝဲဒၣ်လၢ EAO အဖှဲးလီၤဒ်န့ၣ် တဲဝဲ အဝဲပာ်ဒ့ၣ်ပာ်ကမၣ်လၢ PDF NUG ဒီးလၢကချ့ၣ်န့ၣ် လၢပာ်ဝဲယဲၢ်ထီၣ်ဝဲအမံၤဘူနီၤ လၢပကညီန့ၣ် အဝဲတအဲၣ်ဒိးယဲၢ်ထီၣ်ဝဲအမံၤဒိၣ်ဒိၣ်ဘၣ်. ဘၣ်မနုၤအဃိလဲၣ် ပကညီဖိန့ၣ် ပမ့ၢ်က့ၤကွၢ်ခဲအံၤန့ၣ် ဖီၣ်စုကဝဲၤန့ၣ် အိၣ်ဃုဖုနွံဖုညါ ဘၣ်ဆၣ်သနာ်က့န့ၣ် လၢတၢ်နၢ်ပၢၢ်လိာ်သးအဖီခိၣ်န့ၣ်အိၣ်လံ လၢတၢ်ကနုာ်လီၤပာ်ဖှိၣ်မၤသကိးက့ၤတၢ်ဒီးဂဲၤဆၢထၢၣ်က့ၤတဖုဃီဒ်န့ၣ် တအိၣ်ဒံးဘၣ်. အိၣ်ဒံးဒၣ်လၢတၢ်နၢ်ပၢၢ်လိာ်သးအဖီခိၣ်ဒံးလီၤ. လၢကဒုးဒၣ်လၢကနုာ်လီၤပာ်ဖှိၣ်မၤသကိးတၢ်လၢသူၣ်တဖျၢၣ်သးတဖျၢၣ်ဃီ လၢကနုာ်လီၤသွံၣ်တသွံၣ်ဂီၤတညၣ်ဃီ မျးကယၤထဲန့ၣ်အီၤဒ်န့ၣ် အမျးကယၤတဟဲက့ၤပာ်ဖှိၣ်သးဒံးဘၣ်ထဲန့ၣ်ပတီၢ်န့ၣ် အိၣ်ဒၣ်လၢ နားလည်မှုသဘောလီၤမ့ၢ် ပယီၤတဲမ့ၢ်နီၤ. OK နဲနဖှဲးခးခးအီၤ ယဲယဖှဲးမ့ၢ်ဘၣ်မၤစၢၤတစဲးနမၤဒီးဝံၤလီၤ ယတဘၣ်မၤထွဲသး အဝဲန့ၣ်သဘောဒံးလီၤ. မ့မ့ၢ်လၢ ပသုးမုၢ်ဒိၣ်ခးလံ ပကခးဒ်သိးသိး ဒီးပနုာ်လီၤဒ်သိးသိး တဲအီၤ ယဲယသုးရ့ၣ်န့ၣ်ယဲၢ်ဘ့ၣ်လဲၤလီၤ နဲနသုးဒ့ တဲဒိယသုးနီၣ်ဂံၢ်စးဒီး ယသုးရ့ၣ်စးဒီး ယပှၤနီၣ်ဂံၢ်စးဒီးသုးဒ့ သၢဘ့ၣ်လွံၢ်ပာ်ဖှိၣ်သကိးလဲၤလီၤ. ကဲ ယဲဒၣ်ဒီးယကလဲၤသကိး ဒ်န့ၣ်အီၤဒီး ကန့ၣ်ပတီၢ်န့ၣ်အီၤဒီးတအိၣ်ဘၣ် အိၣ်ဒၣ်လၢ ဟဲမၤစၢၤလိာ်သးဖဲတသ့ဝဲသ့လၢနားလည်မှုဖီခိၣ်ဒံးလီၤအဃိန့ၣ် အဝဲန့ၣ်မ့ၢ်တၢ်ဘၣ်ယိၣ်တခါလၢအဒုၣ်ဒါကွၢ်ဟုၣ်ဝဲခီၣ်တဃာ်ဝဲန့ၣ်ဒံးမ့ၢ်နီၤ. အဃိန့ၣ် တနီၤန့ၣ်အိၣ်ဒံးဒၣ်လၢ မီၤစိရိၤတၢ်ပတုာ်တၢ်ခးစုဒုၣ်စုတီၤဖီလာ်ဒံးအဃိတၢ်န့ၣ် တၢ်ကရၢကရိသ့ၣ်တဖၣ်န့ၣ် မ့ၢ်ဒံးဒၣ်မီၤစိရိၤခီၣ်တဃာ်အဃိန့ၣ် လၢပကညီဖိတနီၤနီၤတသူၣ်ဆူၣ်သးဂဲၤလံနီၤ အဝဲမ့ၢ်လၢတၢ်ဒုးဖျိးအံၤဒုၣ်ဒါလံ ဒုးယၤဂ့ၢ်ဝီလံ. ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်အံၤန့ၣ် ပမ့ၢ်က့ၤကွၢ်ဒီးအဂံၢ်အဘါန့ၣ် လီၤစှၤလၢဒုးယၤတပၤဒုးမ့ၢ်တနၢၤန့ၣ် လၢပမ့ၢ်က့ၤကွၢ်တဘျီတ့ၢ်အခါ ပပှၤကလုာ်တၢ်လီၤပြံလီၤပြါန့ၣ် တမ့ၢ်လၢဒုၣ်ဒါဟဲမၤနၢၤဝဲတမ့ၢ်ဘၣ်. ခီဖျိလၢ ပကဒဲကဒဲ တၢ်နၢ်ပၢၢ်ထံရူၢ်ကီၢ်သဲးကမၣ် ဒီးတၢ်တနၢ်ပၢၢ်လိာ်သးတပူၤယူၤပဝဲအဃိဒီး ပကဒဲဒဲဒုးလီၤက့ၤသးဒီးပလီၤပြံလီၤပြါက့ၤန့ၣ် ပတဲဒ်န့ၣ်သ့စ့ၢ်ကီးလီၤ. ခီဖျိလၢ ပညၣ်တကဲးမ့ၢ်နီၤ ပကညီကလုာ်အဃိန့ၣ် ခဲခဲအံၤနာ်က့ၤသ့ၣ်န့ၣ် မီၤစိရိၤန့ၣ် ကွၢ်တရံးဝဲတၢ်အိၣ်သးဝဲအဖီခိၣ်လီၤ. ဘၣ်မနုၤအဃိလဲၣ် ပကညီဖီၣ်စုကဝဲၤအံၤန့ၣ် အဖုအါဒံး ဒီးအကရၢကရိဒီးအမံၤအဖုအါဒံး သနာ်က့အီၤဒ်န့ၣ် လၢတၢ်နၢ်ပၢၢ်လိာ်သးအဖီခိၣ်ဒီး ပမ့ၢ်ကွၢ်န့ၣ် မျးကယၤ 60 ဒီး 70 ဒ်အိၣ်လံမ့ၢ်နီၤ တဒူၣ်ဒီးတဒူၣ်န့ၣ် ဘၣ်ဆၣ်သနာ်က့ လၢတၢ်ကဂဲၤဆၢထၢၣ်ဒုးသကိးတၢ်လၢသွံၣ်တဃီတညၣ်ဃီဒ်န့ၣ် မျးကယၤတအိၣ်အါအါဒံးဘၣ်. အခီပညီန့ၣ် မနၤလိာ်စ့အိၣ်လိာ်သးဒံးမ့ၢ်နီၤ အဃိတၢ်န့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် ပှၤလၢအဟဲကးသးဘူးကတၢၢ်အီၤဒ်န့ၣ် မ့ၢ်ဝဲဒၣ်ပဘၣ်ပလီၢ်ပသးန့ၣ် အဝဲတမ့ၢ်လၢပတဲဆါ NUG NLD party သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ဘၣ်ပလီၢ်သးဒိၣ်တစဲး အဝဲသ့ၣ်အီၤဒ်န့ၣ် ဘၣ်တဘၣ်န့ၣ် လၢပှၤကညီဟီၣ်ကဝီၤပူၤ အဝဲတၢ်ဒုးဖျိးက့ၤသုးမီၤစိရိၤမ့ၢ်လၢာ်သနာ်က့န့ၣ် ပှၤတဖုအံၤန့ၣ် ဘၣ်တၢ်သူအီၤလၢမီၤစိရိၤသ့ၣ်သ့ ဒီးကရၢကရိထီၣ်က့ၤ ဒုးထံၣ်ကမၣ်က့ၤပှၤကညီဖိကဒဲကဒဲထံရူၢ်ကီၢ်သဲးအကျိၤအကျဲသ့ ခီဖျိပှၤကညီဖိန့ၣ် ခဲလဲၤသးလၢ တၢ်လဲၤထံရူၢ်ကီၢ်သဲးကျဲန့ၣ် လၢဒီပုၢ်ဒီဝဲၢ်တနီၤနီၤမ့ၢ် ကမျၢၢ်တနီၤ တၢ်ဒၣ်မၢလီၤသးတဆှၢအီၤအိၣ် ခီပညီန့ၣ် ဖျါဝဲကျဲလၢ independent တနီၤ ဖျါဝဲကျဲလၢ federal democracy တနီၤဒ်န့ၣ် အဃိသတးဒီးလၢတၢ်နီၢ်နီၢ်တခီဒ်န့ၣ် အဝဲဒၣ်န့ၣ် အဝဲတၢ်ကဘၣ်ပီဃုာ်ဒုးဃုာ်ဒုၣ်ဒါအီၤဒ်န့ၣ် ခီဖျိလၢကလုာ်ဒူၣ်တနီၤအိၣ်လၢပှၤကညီအထၢပူၤအဃိဒီး တၢ်လဲၤဝဲထံရူၢ်ကီၢ်သဲးကျဲလၢတၢ်ဂ့ၢ်တၢ်ကျိၤဝဲအံၤအဖီခိၣ်န့ၣ် လၢတၢ်ဂ့ၢ်တခါအံၤအဖီခိၣ်န့ၣ် မီၤစိရိၤမ့ၢ်နုာ်လီၤလၢပဘၢၣ်စၢၤ ဒီးဒုးထံၣ်ကမၣ်က့ၤပထံရူၢ်ကီၢ်သဲးလၢပတၢ်နၢ်ပၢၢ်လိာ်သးလၢကညီဖိကဒဲကဒဲမ့ၢ်တအိၣ်ဘၣ်န့ၣ် သတူၢ်ကလာ်န့ၣ် ပဘၣ်တူၢ်က့ၤတၢ်သ့မ့ၢ်နီၤ မ့ၢ်တၢ်ရ့ဒိၣ်စ့ၢ်ကီး အဃိသတးန့ၣ် ပမ့ၢ်ကွၢ်လၢဒုးယၤဂ့ၢ်ဝီတကပၤန့ၣ် ပသုးမုၢ်ဒိၣ်သ့ၣ်မ့ၢ်ဂ့ၤ ခိၣ်နၢ်လၢရဲၣ်ကျဲၤလီၤတၢ်မ့ၢ်ဂ့ၤ ဒီးသုးမုၢ်သံၣ်ဘိကမျၢၢ်သ့ၣ်တဖၣ်လၢဘၣ်တူၢ်ဆူၣ်က့ၤဒူလၢဟီၣ်ခိၣ်ဟီၣ်ကဝီၤသ့ၣ်တဖၣ်လၢမီၤစိရိၤမၤဟးဂီၤမ့ၢ်ဂ့ၤ လၢဒုးယၤဘျီဝဲအံၤန့ၣ် တၢ်ဒုးဝဲအီၤဒ်န့ၣ် ပဆၢလၢကမ့ၢ်ဝဲတၢ်ဒုးလၢခံကတၢၢ်လၢကိးတၢ်မၤနၢၤ သုးကမျၢၢ်သ့ၣ်တဖၣ်တဘၣ်တူၢ်တၢ်လၢၤတဂ့ၤအဂီၢ်န့ၣ် ပသုးမုၢ်ဒိၣ်မ့ၢ်ဂ့ၤ ပှၤကညီဖီၣ်စုကဝဲၤကရၢပာ်ဖှိၣ်သ့ၣ်တဖၣ်မ့ၢ်ဂ့ၤန့ၣ် အသ့ၣ်တၢ်ဟူးတၢ်ဂဲၤဘျီဝဲအံၤန့ၣ် အဝဲဖျါသဟီၣ်ဒီးဆူၣ်ဒိၣ်မးမ့ၢ်နီၤ လၢဒုးယၤရဲၣ်ကျဲၤတကပၤန့ၣ် ဒီးသနာ်က့န့ၣ် ပဘၣ်ပလီၢ်က့ၤပသးလၢ တၢ်အိၣ်သးဘၣ်ဃးဝဲလၢထံရူၢ်ကီၢ်သဲးမ့ၢ်ဂ့ၤ ပှၤဂ့ၢ်ဝီတၢ်အိၣ်သးဒီး အဝဲ ပကတဲလဲၣ် လၢကျဲဘိဘိမ့ၢ်နီၤ မုၢ်ကျိၤဝဲၤကွာ်သနူမ့ၢ်ဂ့ၤ ကူၣ်သ့စလးဝဲၤကျိၤသနူမ့ၢ်ဂ့ၤန့ၣ် အဝဲသ့ၣ်န့ၣ် ဒုးက့ၤပှၤသ့လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် တၢ်တခါလၢပကဆိကမိၣ်အီၤဒီး ပကဂဲၤဆၢထၢၣ်ပကမၤန့ၣ် ခီပညီပကတဲလၢ ပလီၢ်ကီၢ် independent မ့ၢ်လံ ပလီၢ်ကီၢ် federal democracy န့ၣ် အမ့ၢ်လံ ဘၣ်ဆၣ်သနာ်က့ ပကဒုးဖျါထီၣ်တၢ်အကံၢ်အစီသ့ၣ်တဖၣ်အံၤ ဒီးကဒုးနၢ်ပၢၢ်လီၤက့ၤပှၤကညီဖိကဒဲကဒဲကသ့လၢကျဲလၢတၢ်ကလဲၤဝဲလၢကျဲဒ်လဲၣ်အီၤဒ်န့ၣ် ကမ့ၢ်တၢ်လၢအရ့ဒိၣ်စ့ၢ်ကီး ဘၣ်မနုၤအဃိလဲၣ်န့ၣ် ပှၤကညီဖိကဒဲကဒဲတၢ်တဖၣ်န့ၣ် တနီၤနီၤန့ၣ် သ့ၣ်ညါလၢတၢ်ဂ့ၢ်အခိၣ်တီလီၤ. တၢ်ဂ့ၢ်လၢကပိာ်ထွဲထီၣ်သးခံတၢ်ဆီလီၤသနူကျိၤကျဲဒ်တနၢ်ပၢၢ်အီၤအိၣ်ယံၤ လၢတၢ်ဂ့ၢ်ဝဲန့ၣ်န့ၣ် ဒုၣ်ဒါန့ၣ်မၤတပျၢ်ဝဲသ့. အဃိတၢ်န့ၣ် မ်ပှၤကညီဖိသ့ၣ်တဖၣ်လၢတၢ်နၢ်ပၢၢ်လိာ်သးအဖီခိၣ် ပမ့ၢ်က့ၤကွၢ်ဖဲ 2024 တီၢ်ပူၤန့ၣ် ကညီဖီၣ်စုကဝဲၤသ့ၣ်တဖၣ်န့ၣ် အိၣ်က့ၤလၢ တၢ်နၢ်ပၢၢ်လိာ်သးအဖီခိၣ်န့ၣ် တၢ်ဟူးတၢ်ဂဲၤမျးကယၤန့ၣ် အဝဲဖးဒိၣ်လံ. ပမ့ၢ်တဲတၢ်ကတိၤလၢလၢာ်ဒ်သိးဖၣ်ပူၣ်မ့ၢ်ဂ့ၤ, သ့ၣ်ငါညီနီၤမ့ၢ်ဂ့ၤ, ကီၢ်ကရ့ၣ်မ့ၢ်ဂ့ၤန့ၣ် လၢညါပှၤကညီဖိလၢဖီၣ်စုကဝဲၤသ့ၣ်တဖၣ်တၢ်လဲၤဃုာ်က့ၤဃုာ်လၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ်အိၣ်ဒံးဝဲဒီးအဃိန့ၣ် ကဲထီၣ်ဝဲတၢ်တံာ်တာ်လၢတၢ်ပၢၢ်ဆၢအကျဲ, ဒီးခဲအံၤတဘျီဒ်န့ၣ် တၢ်နၢ်ပၢၢ်က့ၤလိာ်သးအိၣ်အဖီခိၣ်ဒီးဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်ဂံၢ်လီၤစှၤ. အဃိန့ၣ် တၢ်ကတိၤပာ်ဝဲ ကညီဖိမ့ၢ်သ့ၣ်ညါလိာ်သးလၢအမ့ၢ်ကညီ မျးကယၤစဲးစဲး, မျးကယၤစဲးနီၣ် ပှဲၤပှဲၤမ့ၢ်နီၤ, ပှဲၤပှဲၤန့ၣ် မီၤစိရိၤအံၤန့ၣ် မုၢ်တနံၤကဘၣ်ပာ်လီၤ အဝဲကဘၣ်တူၢ်ဃာ်လီၤမ့ၢ်နီၤ. အဃိန့ၣ် တၢ်လၢဒုးယၤဂ့ၢ်ဝီ တမ့ၢ်လၢနအိၣ်ဒီးကဘီယူၤ နအိၣ်ဒီးကျိချံမျိာ်သၣ် နအိၣ်ဒီးတၢ်စုကဝဲၤလၢပှဲၤ နအိၣ်ဒီးကျိၣ်စ့လၢအနၢၤမး နဒုးတၢ်သ့ခဲလၢာ်တမ့ၢ်ဘၣ်. သတူၢ်ကလာ်န့ၣ် လၢတၢ်အိၣ်သးဖီခိၣ်ကလုာ်လုာ်န့ၣ် လၢကူၣ်သ့ပီညါသနူနာ်က့သ့ၣ်န့ၣ် ပှၤဒုးဒီးပီၢ်နၤသ့အဃိတၢ်ဒီး အဝဲန့ၣ်မ့ၢ်ဝဲဒၣ် ပှၤကညီဖိသ့ၣ်တဖၣ်ကြၢးပာ်သူၣ်ပာ်သးက့ၤမ့ၢ်နီၤ. အခဲပမ့ၢ်က့ၤကွၢ်လၢပသုးမုၢ်ဒိၣ်တၢ်ဟူးတၢ်ဂဲၤတကပၤဒီး မျးကယၤန့ၣ် ဖျါဖးဂ့ၤညါ, တၢ်ဟူးတၢ်ဂဲၤဝဲတမ့ၢ်ဝဲလၢတၢ်ကရၢကရိတဖုအဂီၢ် မ့ၢ်ဝဲဒၣ်လၢပှၤကညီဒီတကလုာ်အဂီၢ်လီၤ ပနၢ်ပၢၢ်မ့ၢ်နီၤ. အခီပညီန့ၣ် တမ့ၢ်လၢ KNU တၢ်ကရၢကရိ KNLA တၢ်ကရၢကရိတဖုဒီးတၢ်မၤသးမံၤဧါ, တၢ်မ့ၢ်တၢ်ဟူးတၢ်ဂဲၤအဖျါဝဲလၢ KNLA တၢ်တီခိၣ်ရိၣ်မဲတၢ်ဟူးတၢ်ဂဲၤ, ဘၣ်ဆၣ်သနာ်က့ တၢ်ဘၣ်ထွဲဒီးကမ့ၢ်ဝဲဒၣ်လၢပှၤကညီဒီတကလုာ်အတၢ်ဘၣ်ထွဲလီၤမ့ၢ်နီၤ. ဟီၣ်ကဝီၤတၢ်လီၢ်အါတီၤဒ်န့ၣ် ကမျၢၢ်သ့ၣ်တဖၣ်ဒီး မ့ၢ်ဝဲဒၣ်ပှၤကညီဖိကမျၢၢ်ဒ်သိးသိးအဃိန့ၣ် ခဲအံၤကီၢ်ရ့ၣ်ကီၢ်ဆၣ်ကီၢ်ခီမ့ၢ်ဂ့ၤ သုးက့သ့ၣ်တဖၣ်မ့ၢ်ဂ့ၤအပူၤဒီး တၢ်ဒုးအိၣ်ထီၣ်ဝဲဒၣ် ဝးဝးလၢတၢ်လီၢ်ကိးတီၤဒဲးန့ၣ်လီၤ. အဃိတၢ်န့ၣ် ပကတဲမးလၢပှၤကညီသုးမုၢ်ဒိၣ်တၢ်ဘျီဝဲအံၤန့ၣ် အိၣ်က့ၤဒီးတၢ်မၤနၢၤလၢစးထီၣ်လၢဝ့ၢ်အ့စ့ၣ်လီၤဝံၤအလီၢ်ခံန့ၣ် အဝဲဝ့ၢ်အ့စ့ၣ် ပှၤကညီမၤန့ၢ်ဝ့ၢ်အ့စ့ၣ်ဝံၤ ဘၣ်ဂုၤက့ၤခံတတီၤဘၣ်တတီၤ, တၢ်နံၣ် 70 ဘျဲၣ်တီၢ်ပူၤန့ၣ် မီၤစိရိၤအသုးလၢဟဲပာ်လီၤဝဲဒၣ် တၢ်စုကဝဲၤအါကတၢၢ်ဒီးအဝဲဒၣ် အဝဲဒၣ်ပပာ်ပနီၣ်သ့ဖဲသ့ၣ်ညါညီဒီးလီၤမ့ၢ်နီၤ. ဒီးတကးဘၣ်မဲာ်ညါန့ၣ် လၢကညီသးစၢ်လၢခဲအံၤတီခိၣ်ရိၣ်မဲက့ၤတၢ်ဒုးယၤခိၣ်နၢ်သ့ၣ်တဖၣ်ဒ်သိးပတဲတၢ်ဒိ အဝဲသူၣ်ဘီၣ်သးစၢ်သုးခိၣ်သုးနၢ်လၢဒုးက့ၤတၢ်ခဲအံၤ တဲတၢ်ဒိဒ်သိးသုးခိၣ်တၢ်ဘီ သုးခိၣ်အဲၣ်စ့ဝါမ့ၢ်ဂ့ၤ ဒီးအဝဲ ကရၢလၢအဂၤ သူၣ်ဘီၣ်သးစၢ်မ့ၢ်ဂ့ၤ ခီပညီန့ၣ် ပကတဲသူၣ်ဘီၣ်သးစၢ်စံးဒၣ်န့ၣ် ပှၤကညီလၢ 40 နံၣ်ဒီးအဝဲဒၣ် အဝဲ 20 ဘျဲၣ်အဘၢၣ်စၢၤဖဲတဒူၣ်န့ၣ်မ့ၢ်နီၤ အဝဲတၢ်ဒုးပမ့ၢ်က့ၤကွၢ်ကဒါန့ၣ် ယီၢ်ထီၣ်က့ၤမိၢ်ပၢ်ခီၣ်လီၢ်ဖံဖုလၢပျၢၤခီယီၢ် ဘူးကချုးညီဃၣ်ဃၣ်မ့ၢ်နီၤ ကဘီယူၤအီၤဒီးလီၤတဲာ် ပမ့ၢ်က့ၤကွၢ်ဒီးနီၤ ကဘီယူၤအီၤဒီးလီၤတဲာ် သုးကလၢၤလၢဘၣ်တၢ်တြီဃာ်ဝဲ မီၤစိရိၤဘၣ်ခးဝဲလၢအနံၣ်တဖၣ်နံၣ် လၢအလါတဖၣ်လါန့ၣ် တဖျါမဲာ်လၢ 5 မံးနံးလီၤက့ၤ ပမ့ၢ်က့ၤကွၢ်က့ၤန့ၣ် တၢ်လၢတၢ်ဖံးတၢ်မၤတခါဒီးတခါအဖီခိၣ်န့ၣ် အဝဲပကတဲယၤလဲၣ် ဟဲလၢစုတူာ်ခီၣ်တဲာ်ဒီပုၢ်ဒီဝဲၢ်နီၤ မ့ၢ် အဝဲဒၣ်တၢ်လၢ်ကဘၣ်အိၣ်ယံၤနီၤ အဝဲနယံာ်နဆ့ပှဲၤနကူၣ်ဘၣ်ကူၣ်သ့ နပတီၢ်ထီဖဲလဲၣ်ထီထီသနာ်က့န့ၣ် နကဒုးနထိၣ်သတြီၤနသးတသ့ဘၣ် ဒ်သိးပှၤသ့ၣ်တဖၣ်န့ၣ် ပမ့ၢ်က့ၤကွၢ်န့ၣ် ဟဲဝဲလၢအတၢ်ဝဲ တၢ်ဟဲကၠီၤန့ၢ်ဝဲတၢ်တၢ်လၢ်သ့ၣ်တဖၣ် တၢ်ဖျဲသ့ၣ်တဖၣ်မ့ၢ်နီၤ အဃိတၢ်န့ၣ် အဝဲမ့ၢ်ဝဲဒၣ် ပမ့ၢ်က့ၤကွၢ်အံၤ ကညီသးစၢ်ခိၣ်နၢ်သ့ၣ်တဖၣ်လၢဃုက့ၤခဲအံၤန့ၣ် လီၤယူးယီၣ်ပာ်ကဲဒိၣ်မး ဒီးလီၤပတြၢၤဒိၣ်မး ဒီးခါလၢကဟဲ ကမ့ၢ်ဂ့ၤဝဲတၢ်ကပီၤလၢတၢ်ကဒုးနၢ်ပၢၢ်က့ၤဝဲပကညီဖိခဲလၢာ်လၢကမ့ၢ်ဂ့ၤဝဲတၢ်တခါလၢ ပဘၣ်ပလီၢ်က့ၤပသးလၢမီၤစိရိၤန့ၣ် မၤပှၤလၢဒုးယၤကျဲမ့ၢ်တနၢၤဘၣ်, တၢ်သုစုခီၣ်တကး တၢ်သွံၣ်လီၤတဲာ်ညၣ်လီၤတဲာ်မ့ၢ် တၢ်သွံၣ်လီၤစီၤညၣ်လီၤတဲာ်လၢကျဲမ့ၢ်တန့ၢ်ဘၣ်သနာ်က့န့ၣ် ပှၤတရၢကမၤက့ၤပှၤလၢသွံၣ်ခုၣ်ကျဲ လၢဘၣ်ဃးဝဲဒၣ်လၢ အဝဲထံရူၢ်ကီၢ်သဲးလၢကပုာ်ကပုာ်လၢတဖျးမဲာ် လၢကအီၣ်ဂူာ်ဝဲဒၣ်ပှၤကညီကယီန့ၣ် ပဘၣ်ပလီၢ်ပသးမ့ၢ်နီၤ. အဃိန့ၣ်မ့ၢ်တၢ်လၢအဝဲပကြၢးပလီၢ်သး ခဲဒုးပမ့ၢ်က့ၤကွၢ်ပကညီဖီၣ်စုကဝဲၤခဲလၢာ်န့ၣ် နၢ်ပၢၢ်လိာ်သးဒ်မျးကယၤဒ်ဖျါလံ, နၢ်ပၢၢ်လိာ်သးအိၣ်လံ, တၢ်နၢ်ပၢၢ်က့ၤလိာ်သးဒီးတၢ်ဟူးတၢ်ဂဲၤသကိးဒုး ဘၣ်ဆၣ်သနာ်က့ တၢ်ကဂဲၤဆၢထၢၣ်က့ၤလၢတၢ်တမံၤဃီဒီး အဝဲဒၣ် တၢ်သူၣ်အ့ၣ်တဲာ်သးအ့ၣ်တဲာ် တၢ်ကဟ့ၣ်လီၤသးတပူၤဃီဒုးန့ၣ် အမျးကယၤတလၢပှဲၤဝဲဒံးဘၣ်န့ၣ်လီၤ. ဒီပုၢ်ဒီဝဲၢ်, အဃိန့ၣ်တဲပၠးဘၣ်စၢၤ ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ထဲလီၤမ့ၢ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး အလဲၤသးလၢအဂ့ၢ်အကျိၤမ့ၢ်တလၢတပှဲၤဘၣ်သ့ၣ်တဖၣ်ဒီး ယဆိကမိၣ်ဒီပုၢ်ဒီဝဲၢ်ခိၣ်နၢ်သရၣ်သမါလၢပတီၢ်ထီန့ၢ်ပှၤသ့ၣ်တဖၣ်န့ၣ် အသ့ကနၢ်ပၢၢ်တၢ်အါန့ၢ်ပှၤန့ၣ်လီၤ. အဃိတၢ်န့ၣ် ခဲကဲဒုးပကမ့ၢ်က့ၤကွၢ်တကပၤဒီးလၢသ့ၣ်ခါညံၣ်ဒီးဟီၣ်ကဝီၤဖဲဒီး ကဲထီၣ်ဝဲတၢ်လဲၤတၢ်က့ၤကျဲပျီဖးဒိၣ်ညါမ့ၢ်နီၤ. အဃိတၢ်န့ၣ် မီၤစိရိၤမ့ၢ်တအိၣ်လၢၤဘၣ်ဒီး တမ့ၢ်ထဲလၢတၢ်ကရၢကရိတဖုအတၢ်ဘၣ်ဘျုးတၢ်လဲၤတၢ်က့ၤဖီခိၣ်ဘၣ်, ကမ့ၢ်ဝဲကညီဖိခဲလၢာ်အတၢ်လဲၤတၢ်က့ၤ တၢ်ဘၣ်ဘျုး တၢ်ဟူးတၢ်ဂဲၤကျဲ ဒီးတၢ်ပာ်လီၤက့ၤသနူကျိၤကျဲသ့ၣ်တဖၣ် တၢ်ဆီလီၤက့ၤကံၢ်အစီဟီၣ်ကဝီၤတၢ်လီၢ်သ့ၣ်တဖၣ်ဒီး ကကိညၢ်ဒူန့ၣ်ဒုး မီၤစိရိၤဟဲပၢတၢ်လၢပဟီၣ်ကဝီၤဒံးမ့ၢ်နီၤ. အဃိတၢ်န့ၣ် ခဲအံၤဒုးန့ၣ် ဟီၣ်ကဝီၤတကဝီၤဒီးတကဝီၤဒီး ကလဲၤဝဲသးလၢအဂ့ၢ်အပတီၢ်ဘၣ်ပတီၢ်လီၤမ့ၢ်နီၤ. အဃိန့ၣ် ပမ့ၢ်ဒ်တဲတ့ၢ်အသိး တဘျီခါန့ၣ် ပထံၣ်ဒိၣ်ဝဲဒၣ်လၢ ကိးကၢ်တပၤန့ၣ် ခးပယီၤ သနာ်က့တဖျါမဲာ်လီၤဒီး ခဲခဲန့ၣ် ဘှ့ၣ်လံကိးကၢ်န့ၣ် တသီၣ်တသဲလၢၤဘၣ်. ဘၣ်မနုၤဃိလဲၣ် ပယီၤန့ၣ်ဂဲၤဒၣ်အဝဲသ့ၣ်လၢ အဝဲဒၣ်ပတဲကူၣ်သ့ပီညါကျိၤကျဲ အဃိန့ၣ် ထံရူၢ်ကီၢ်သဲးတၢ်တပၤန့ၣ် အဃိန့ၣ် အဝဲသ့ၣ်နၢ်လီၤဘျး ဒီးခံမံၤတမံၤန့ၣ် ပှၤဂဲၤအဝဲသ့ၣ်လၢမုၢ်ကျိၤဝဲၤကွာ်သနူကျဲစ့ၢ်ကီးန့ၣ် လီၤဘျးက့ၤဝဲမ့ၢ်နီၤ. အဃိတၢ်ဒီး ခဲအံၤပမ့ၢ်က့ၤကွၢ်လၢကချ့ၣ်ဒုးယါလဲၣ်လိၤနီၤ လၢ AA တပၤန့ၣ် ခဲဒီးပယီၤန့ၣ် ကဂုာ်ကျဲးစၢးလီၤ. သနာ်က့အဝဲအခိၣ်အနၢ်န့ၣ် ခိၣ်နူာ်စံၣ်နီၤ AA န့ၣ်မ့ၢ်နီၤ အဝဲထိၣ်မၠၣ်န့ၣ် ခိၣ်နူာ်တဘူဘၣ်ဝဲန့ၣ် အဃိန့ၣ် ခိၣ်နူာ်စံၣ် အဝဲမ့ၢ်ဝဲလၢသးစၢ်အဃိန့ၣ် အဝဲတရံးတၢ်ကယီကယီ. အဃိတၢ်န့ၣ် လၢတၢ်ဂ့ၢ်ဝဲအံၤအဖီခိၣ် ပကညီဖိစ့ၢ်ကီးန့ၣ် ပကြၢးပာ်လုၢ်ပာ်ပှ့ၤလီၤက့ၤပကညီဖိကလုာ်ဒၣ်ပဝဲလီၤ. ပမ့ၢ်တကြၢးပာ်လုၢ်ပာ်ပှ့ၤလီၤပကလုာ်ဒၣ်ပဝဲဘၣ် ပမ့ၢ်ဟ့ၣ်ဂံၢ်ဘါပှၤအဂၤန့ၣ် မုၢ်တနံၤန့ၣ် တမ့ၢ်လၢပှၤကပာ်လုၢ်ပာ်ပှ့ၤဘၣ်ဘၣ်. အဃိန့ၣ် ပကညီဖိကဒဲကဒဲ အလဲၤတၢ်ကဘၣ်ဂ့ၤတဘၣ်ဂ့ၤအီၤဒ်န့ၣ် ပကြၢးဘှီလိာ်သးတဲလိာ်သးဒီး ဘၣ်အခါန့ၣ် ပကမ့ၢ်က့ၤတသွံၣ်ဃီတညါဃီလၢတၢ်ဃူတၢ်ဖိးကျဲသနူဝဲအံၤန့ၣ် ကမ့ၢ်တၢ်တမံၤဃီလီၤ. တမ့ၢ်လၢအပှၤ KNLA ထီၣ်န့ၢ်လံဒီး KNLA မး KNLA ဒီး သနာ်က့လၢတၢ်တီခိၣ်ရိၣ်မဲတၢ်ကစီၣ်တၢ်ပာ်ဖျါအဖီခိၣ်ဒီး ဒ်တၢ်ဂ့ၢ်အသိးဒီးတၢ်တီခိၣ်ရိၣ်မဲအသိးန့ၣ် ပပာ်ဖျါဒ်န့ၣ်လီၤ. သနာ်က့တၢ်ဂဲၤဆၢထၢၣ်ဝဲတၢ်လဲၤကျဲသနူန့ၣ် တမ့ၢ်ဝဲဒၣ်လၢကလုာ်ဝဲဒၣ် ပကတဲကရၢတကရၢအတၢ်ဘၣ်သးတၢ်ဘၣ်ဘျုးအဖီခိၣ်တမ့ၢ်ဘၣ်. ယနၢ်ပၢၢ်န့ၣ် မ့ၢ်ဒၣ်ကညီဒီတကလုာ်အဂီၢ် ကျဲကဘိထီၣ်ကရှဲဂီၢ် လၢမီၤစိရိၤသ့ၣ်တဖၣ်ကဟးထီၣ်က့ၤလၢပကညီအဂီၢ်မုၢ်တနံၤန့ၣ်လီၤ. အဃိတၢ်န့ၣ် ဒ်တဲတ့ၢ်အသိးလီၤ. ပကညီဖိန့ၣ် ဘၣ်နၢ်ပၢၢ်လိာ်သး မ့ၢ်တနၢ်ပၢၢ်ဒီး တဖျါမဲာ်န့ၣ် ပှၤဂဲၤက့ၤပှၤလၢကျဲလၢအခုၣ်တပၤသ့သ့နီၤ. အဃိန့ၣ် တၢ်လၢဒုၣ်ဒါန့ၣ် အတၢ်ကူၣ်တကဘၣ်အိၣ်ထီဘိလီၤ. တၢ်နဒုၣ်နဒါမ့ၢ်ဧါ ကဒုးနၤဒီး ကဒုးနၤဒီး အဝဲတဲတ့ၢ်နၤဝံၤလံဒီး စူးပ့ၤခိၣ်စူးမိၢ်မ့ၢ် ကရင်လူမျိုးတွေ တစ်နေ့ပေါ်မှာ ပြတ်ပေါ်မှာ မရှိရမည် ဒါကတော့ ပကတဲလဲၣ် စစ်ကောင်စီ အဝဲဒၣ် အတၢ်ကတိၤမ့ၢ်နီၤ. ကညီကလုာ်န့ၣ် ကဘၣ်တၢ်ပာ်ပနီၣ်တုၤဒၣ်လဲာ်လၢ အဝဲမၤဘီမုၢ်နီၤ အဝဲဒၣ်ပြတ်တပ်ကို ခီပညီဒ်တၢ်ကွၢ်ကီအလီၢ်နီၤ တုၤလၢအမျိုးကဘၣ်လီၤတိာ် အစၢၤသွဲၣ်ကဘၣ်လီၤတိာ်ဃာ်တပိၢ်န့ၣ် အဂံၢ်ထီ ကျီတပိၢ်န့ၣ် ကဘၣ်ကျီတုၤလၢအဂံၢ်န့ၣ် ပယီၤအိၣ်ဒီးတၢ်တီၣ်ဒ်န့ၣ်အသိးစ့ၢ်ကီးန့ၣ် အဝဲတူၢ်ဆူအသးလၢကျဲကလီကလးတညီဘၣ် တဒူၣ်ကမၤဝဲန့ၣ် လီၤတံၢ်လီၤ အမျးကယၤအိၣ်ပှၤကူၣ်ဒီးဖးလီၤဝဲန့ၣ်မ့ၢ်နီၤ. အဃိတၢ်န့ၣ် ပဝဲကညီဖိစ့ၢ်ကီးနာ်က့သ့ၣ်န့ၣ် ပကဂဲၤလီၤပဂံၢ်ထီထီ ဒီးကမ့ၢ်ဂ့ၤ သွံၣ်ကညီတပူၤဃီန့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးလၢ တၢ်နၢ်ပၢၢ်က့ၤလိာ်သးအဖီခိၣ်န့ၣ်လီၤ. သနာ်က့အဒိးသန့ၤအီၣ်က့ၤသးလၢပှၤတဂၤတဂၤအဖီခိၣ်လီၤမ့ၢ်နီၤ. လၢ တၢ်နၢ်ပၢၢ်နာ်က့သ့ၣ် နသးကညီမ့ၢ်တအိၣ်လၢနပူၤဘၣ် နသးကညီမ့ၢ်တဒုးနၢ်ပၢၢ်လိာ်သးကဒဲကဒဲဘၣ်န့ၣ် တၢ်ဃူတၢ်ဖိးကျဲန့ၣ်တအိၣ်စ့ၢ်ကီးဘၣ်မ့ၢ်နီၤ. အဲၣ်ဒိးတဲဒ်န့ၣ် Okay ဒ်လဲၣ်ဒ်လဲၣ်ဒီး ယဆိကမိၣ်ဒီးခါဆူညါပပှၤကလုာ်ကညီဒီး ပနၢ်ပၢၢ်လၢကျဲလၢအါထီၣ်သးလၢတၢ်မၤနၢၤတကအိၣ်လီၤမ့ၢ်နီၤ. Okay အဝဲ တၢ်ကစီၣ်ဒီးဘၣ်ဃးဝဲဒၣ်လၢသ့ၣ်ညါနံၤဒီး သ့ၣ်ဃးလီၤတီၢ်ဒီးသုးမီၤစိရိၤခဲလၢာ်ခဲဆ့ဒ်ပာ်ဖျါတ့ၢ်အသိးလီၤ. ဘၣ်ဆၣ်သနာ်က့ ဒီပုၢ်ဒီဝဲၢ်တဲယၤတနီၤနီၤဒ်န့ၣ် တဲဝဲဒၣ်က့ၤအတၢ်ဟးက့ၤလီၤတလၢာ်ဒံးဘၣ်. တနီၤန့ၣ် အဝဲ ဟဲက့ၤပာ်လီၤစုကဝဲၤအိၣ်ဒံးမ့ၢ်နီၤ. အဃိတၢ်န့ၣ် အခဲအံၤတၢ်လီၢ်ဟီၣ်ကဝီၤတနီၤနီၤန့ၣ်ဒ်န့ၣ် အဝဲသ့ၣ်ဃ့တၢ်ကလုၢ်လၢကဘၣ်သးပာ်လီၤစုကဝဲၤအိၣ် တနီၤနီၤန့ၣ် တၢ်ကီတၢ်ခဲအိၣ်မ့ၢ်နီၤ. အဃိန့ၣ် ခါလၢကဟဲဒ်ကပိာ်ထွဲထီၣ်သးလီၤမ့ၢ်နီၤ. အဂ့ၢ်မ့ၢ်လဲၣ်ယဲလီၤ အမဲၢ်တွံၢ်လီၤတၢ်ဂ့ၢ်ယဲမ့ၢ်နီၤ ထံၣ်ဘၣ်မ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ် okay ဒီပုၢ်ဒီဝဲၢ် အဝဲနံၤလၢကိးဂၤဒဲး ခဲမဟါမးဒီး တၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီမ့ၢ်အိၣ်လၢအဂၤတမံၤမံၤဘၣ်ဒီး ကစဲးပာ်ဖျါထီၣ်န့ၢ်က့ၤ ဒီပုၢ်ဒီဝဲၢ် ဘၣ်ထွဲဘၣ်ဃးလၢတၢ်အဂၤတပတီၢ်နီၤ. အဝဲတမ့ၢ်ဝဲဒၣ်တၢ်ကစီၣ်လၢမုၢ်ဆါခီလၢဟဲတဲပၠးက့ၤဒီပုၢ်ဒီဝဲၢ် ဒီးဟဲတဲနၢ်ပၢၢ်လိာ်သး ဒီးဟ့ၣ်ကူၣ်ဟ့ၣ်ဖးလိာ်သးန့ၣ်လီၤ. Okay ဒ်လဲၣ်ဒ်လဲၣ် အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ်မ့ၢ်ဂ့ၤ, သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ, လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်အံၤတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နံၤလၢဂ့ၤ ဂီၤလၢဂ့ၤ ဟါလၢဂ့ၤကိးဂၤဒဲးနီၤ.